ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၤကဲပူၤဒုၣ်ပူၤဒါနီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် ပကတဲဘၣ်ဃးဝဲဒၣ် Democrat ဒီးအဝဲန့ၣ် Joe Biden ဒၣ်ဝဲန့ၣ် မၤဖှီၣ်လီၤဝဲဒၣ်အမဲရကၤထံဖိကီၢ်ဖိဒ်လဲၣ်အဂ့ၢ်အကျိၤန့ၣ်လီၤ. အဃိသတးန့ၣ် သုမ့ၢ်အိၣ်ဝဲဒၣ်လၢအမဲရကၤပူၤန့ၣ်နီၤ you should care နီၤ ဘၣ်မနုၤဃိလဲၣ်နီၤ ပဝဲကိးဂၤဒဲးလၢပအိၣ်လၢအမဲရကၤပူၤန့ၣ် ပဟ့ၣ်ဝဲဒၣ်တၢ်ခိတၢ်သွဲလီၤ မ့ၢ်ဧါနီၤ. ပမၤတၢ်ပဟ့ၣ်တၢ်ခိတၢ်သွဲအဃိသတးန့ၣ် ပဒိၣ်ဒၣ်ဝဲလၢအသူဝဲဒၣ် ပှၤကမျၢၢ်အစ့ဒၣ်ဝဲအမၤတၢ်ဒ်လဲၣ်ဒ်လဲၣ်န့ၣ်နီၤ ပဝဲစ့ၢ်ကီးန့ၣ်နီၤ ပကြၢးသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ်နီၤ အိးထီၣ်သ့နၢ်ဒီးအိးထီၣ်သ့မဲာ်ချံဒီးဒိကနၣ်ဘၣ်တက့ၢ်နီၤ. ကဲ ဒီပုၢ်ဝဲၢ်တချုးဒ်လၢယတဲပျဲသုလၢ Joe Biden မၤဖှီၣ်လီၤအမဲရကၤဖိဒ်လဲၣ်ဘၣ်န့ၣ် ယအဲၣ်ဒိး share ဝဲဒၣ်တၢ်ကစီၣ်လၢအလီၤသးအုးတခါနီၤ. အဝဲအံၤန့ၣ်မ့ၢ်ဝဲဒၣ် North Dakota Senate နီၤ. အဝဲအံၤန့ၣ်မ့ၢ်ဝဲဒၣ် state senator လၢ North Dakota ဒၣ်ဝဲ ဒီးအဝဲဒီးအဖိခံဂၤဒီးအမါဒၣ်ဝဲန့ၣ်နီၤ သံဝဲဒၣ် ဖဲလၢကဘီယူၤလီၤတဲာ်ဝဲဒၣ်နီၤ. ဒီးတနံၤညါအံၤဒၣ်ဝဲန့ၣ် တၢ်ကစီၣ်ဟဲထီၣ်ဝဲဒၣ်နီၤ. ဒီးကဘီယူၤလီၤတဲာ်န့ၣ် ကဲထီၣ်ဝဲဒၣ်လၢ Sunday ဟါလီၤခီဒၣ်ဝဲ တၢ်စံးဝဲဒၣ်လၢ ကဘီယူၤလီၤတဲာ်ဝဲဒၣ်န့ၣ် ဘူးဝဲဒၣ်လၢ Utah ဒၣ်ဝဲဖဲန့ၣ်နီၤ. တၢ်လီၢ်န့ၣ် အမံၤမ့ၢ်ဒၣ် Canyonlands နီၤ airfield စီၤစိဝဲဒၣ် 15 မံၤလၢ်လီၤ. အဃိန့ၣ် ဒီပုၢ်ဝဲၢ်အိၣ်လၢ Utah နီၤ Canyonlands airfield န့ၣ် သုသ့ၣ်ညါတ့ၢ်ဧါနီၤ. ယဆိကမိၣ်အဝဲသ့ၣ်အကဘီယူၤန့ၣ်မ့ၢ်ဒၣ်အဝဲန့ၣ် private မ့ၢ်နီၤ ကဘၣ်မ့ၢ်ဒၣ် private တဲဒၣ်ကဘီယူၤဆံးဆံးဖိလီၤ. ဒီး Senator Doug Larson နီၤ အဝဲမံၤမ့ၢ်ဒၣ် Doug Larson ဒီးအဝဲမ့ၢ်ဒၣ်ပှၤနီၣ်ဝဲဒၣ်ကဘီယူၤနီၤ. ဒီးတဲဒၣ်အလဲၤဟးဝဲဒၣ်လၢ လဲၤဟးအိၣ်ကိးဝဲဒၣ်ဟံၣ်ဖိဃီဖိလၢကီၢ်ယူရပၤနီၤ ဒီးဟဲက့ၤဝဲဒၣ်နီၤ. ဒီးအဝဲအမါလၢအမ့ၢ်ဝဲဒၣ် Amy နီၤ ဒီးအဖိခံဂၤနီၤ ပာ်ဃုာ်ဝဲဒၣ်လၢကဘီယူၤလီၤတဲာ် ဒီးအဝဲသ့ၣ်သံဝဲဒၣ်ကိးဂၤဒဲးနီၤ. ဒီးလီၤဂာ်လၢအဖိအိၣ်တ့ၢ်နီၤ လၢအဝဲအမါလၢအပူၤကွံာ်တဆီ မ့တမ့ၢ်အမါလၢအဝၤပူၤကွံာ်တဆီဧါနီၤ အဖိဒုးအိၣ်တ့ၢ်ဘၣ်ဆၣ်ဒီး အဝဲန့ၣ်အဖိယၤဒုးအိၣ်တ့ၢ်မ့ၢ်နီၤ. ဘၣ်ဆၣ်ဒီးမ့ၢ်တၢ်လီၤသးအုးနီၤ ဆိကမိၣ်စၢ်ဝဲနီၤ နဟးလိာ်ကွဲန့ၣ် ကဲအီၤကဘီယူၤတဘ့ၣ်နီၤ မိၢ်ပၢ် ဒီဖိမိၢ်ဖိပၢ်ကိးဂၤဒဲးနီၤ သံဝဲဒၣ်နီၤ. အဝဲန့ၣ်မ့ၢ်ဝဲဒၣ် North Dakota နီၤ ကလံၤစိး Dakota အဝဲန့ၣ် Senate နီၤ ဘျီၣ်ဒိၣ်ထါခီခၢၣ်စးဒၣ်ဝဲနီၤ သံဝဲဒၣ်လၢ Sunday ဟါလီၤခီန့ၣ် ကဘီယူၤလီၤတဲာ်ဝဲဒၣ်န့ၣ်လီၤ. ဒီးအဝဲန့ၣ်တခါနီၤ ဒီးဆူညါခါန့ၣ် နၢ်ဟူဘၣ်ဒၣ်လၢတဲဒၣ်လၢ Elon Musk ဒၣ်ဝဲန့ၣ် အဝဲကမၤဝဲဒၣ် ကထုးထီၣ်ဝဲဒၣ် technology နီၤ လၢန copy ဝဲဒၣ် ဒ်သိးနသူဝဲဒၣ် AI နီၤ artificial intelligence လၢက copy ဝဲဒၣ်ဒ်သိး သ့ထီၣ်ဝဲဒၣ်နမဲာ်သးသ့ၣ်မတၤသ့ၣ်နီၤ အသူးကန့ၣ်ဒုးနကတိၤတၢ်သ့ၣ်မတၤသ့ၣ်သ့မ့ၢ်နီၤ နမဲာ်သးဒီတဂၤလီၤ. ဘၣ်ဆၣ်ဒီးကဲအသူးကန့ၣ်ဒီးတဲဒၣ်လၢဘၣ်သ့ၣ်သ့ၣ်န့ၣ်နီၤ ပှၤလၢအဲၣ်ဒိးကတိၤတၢ်ဒီးအမိၢ်ပၢ်ဒီပုၢ်ဝဲၢ်နီၤ ပှၤလၢအအဲၣ်ဘၣ်လၢအသံတဖၣ်ကတိၤတၢ်ကသ့နီၤ ဘၣ်ဆၣ်ဒီးနီၤ တမ့ၢ်ဒၣ်ပှၤသံတဂၤန့ၣ် အကတိၤတၢ်ဒီးနၤက့နီၤ အိၣ်ဒၣ်လီၤနကဒိန့ၢ်အဂီၢ် နက့ၤထုးထီၣ်က့ၤဘၣ်န့ၣ်န့ၣ် ယဆိကမိၣ်တၢ်ခဲအံၤဒ်တဘၣ်လီၢ်ဘၣ်စးလၢၤဘၣ်နီၤ. ဟီၣ်ခိၣ်ဖိတၢ်သ့တၢ်ဘၣ်တနီၤနီၤန့ၣ်နီၤ တမ့ၢ်ဝဲဒၣ်တၢ်လၢအကြၢးအဘၣ်ဘၣ်နီၤ. ဘၣ်မနုၤဃိလဲၣ်နီၤ တၢ်ပှၤတဂၤန့ၣ်အသံလံနီၤ တမ့ၢ်လၢအကတိၤတၢ်သ့လၢၤက့နီၤ ဒီးနကဟံးန့ၢ်ဝဲဒၣ်ပှၤတဂၤန့ၣ်အဂီၢ် ဒီးနကမၤဒၣ်ဒ်သိးအကတိၤတၢ်တၢ်ဝဲန့ၣ်ဒ်နီၤ it is too wrong နီၤ. အဆံးအဘျီန့ၣ်နီၤ တၢ်လၢပှၤဟီၣ်ခိၣ်ဖိသ့ၣ်တဖၣ်မၤတၢ်န့ၣ်နီၤ အဝဲန့ၣ် တၢ်လဲၤထီၣ်လဲၤထီနာ်က့တမ့ၢ်ဝဲဒၣ်လၢအဂ့ၤခဲလၢာ်ဘၣ်. ကဲ ခဲအံၤန့ၣ် ပကတဲဘၣ်ဃးဝဲဒၣ်လၢ Joe Biden မၤလီၤဖှီၣ် မၤလီၤဖှီၣ်ဝဲဒၣ် မၤဖှီၣ်လီၤယၢ်လီၤဝဲဒၣ် အမဲရကၤထံဖိကီၢ်ဖိဒ်လဲၣ်အဂ့ၢ်န့ၣ်လီၤ. ဒီးတချုးဒ်လၢပကွၢ်ဝဲဒၣ်လၢအဝဲန့ၣ် Joe Biden ပဒိၣ်တဝဲနီၤ ဟ့ၣ်မၤစၢၤဝဲဒၣ် ဟ့ၣ်မၤစၢၤဝဲဒၣ် အဝဲန့ၣ် Ukraine ဆံးအါလဲၣ်န့ၣ်နီၤ ဆံးအါလဲၣ်န့ၣ် ပကကွၢ်ဝဲဒၣ်တၢ်အိၣ်သးလၢထံလီၢ်ကီၢ်ပူၤ ခဲခဲအံၤန့ၣ်နီၤ ဒီပုၢ်ဝဲၢ်နီၤ သုတကနၣ်တၢ်ကစီၣ်ဘၣ် သုတ pay attention ဘၣ်နီၤ. ဘၣ်ဆၣ်ဒီးလၢအမဲရကၤကလံၤထံးဒၣ်ဝဲ လၢအဝဲန့ၣ် Texas border ဖဲန့ၣ်န့ၣ်နီၤ ပှၤဟဲဝဲဒၣ်ဒီဒူၣ်ဒီထၢနီၤ ဒ်သိးလီၤဂာ် ဒ်သိးပှၤကညီဖိလဲၤခီဃာ်ဝဲဒၣ်လၢယိၤကီၢ်နီၤ. ဘၣ်ဆၣ်ဒီးအလီၤဆီတမံၤန့ၣ်နီၤ ပလဲၤခီဃာ်လၢယိၤကီၢ်န့ၣ် ယိၤဟ့ၣ်ပှၤတၢ်အိၣ်ကဒု ဘၣ်ဆၣ်ဒီးယိၤပျဲနုာ်ပှၤလၢအထံလီၢ်ကီၢ်ပူၤဧါ တပျဲနုာ်ဘၣ်. ယိၤဟ့ၣ်ပှၤ အဝဲန့ၣ်တၢ်မၤစၢၤလၢ ပကအီၣ်ကအီတမံၤမံၤဧါ ယိၤတဟ့ၣ်ဘၣ်. ယိၤဟ့ၣ်ပှၤအဝဲန့ၣ်ခိၣ်ဂီၤလၢပကဖံးမၤတၢ်လၢအထံကီၢ်ပူၤဧါ ယိၤတဟ့ၣ်ဝဲဒၣ်ပှၤဘၣ်. Why ဘၣ်မနုၤဃိလဲၣ် ယိၤပဒိၣ်တဝဲဘၣ်ကွၢ်ထွဲဝဲဒၣ်ထံဖိကီၢ်ဖိနီၤ အကျိၣ်အစ့တၢ်ဆၢကတီၢ်သ့ၣ်တဖၣ်တအိၣ်ဝဲဒၣ်လၢအကကွၢ်ထွဲဝဲဒၣ် ပှၤကီၢ်ပယီၤဘၣ်ကီဘၣ်ခဲဟဲနုာ်လၢအထံကီၢ်ပူၤဘၣ် မ့ၢ်ဧါနီၤ. ဘၣ်ဆၣ်ဒီးအစှၤကတၢၢ်အဝဲသ့ၣ်ဒုးအိၣ်ကဒုပှၤ လၢဘၣ်ကီဘၣ်ခဲဒဲကဝီၤပူၤ လၢဘၣ်တၢ်ဆီၣ်ထွဲမၤစၢၤဝဲဒၣ်လၢ UN မ့ၢ်ဧါ. ဘၣ်ဆၣ်ဒီးလၢကီၢ်အမဲရကၤဝဲအံၤန့ၣ်နီၤ တချုးဝဲပဟဲခါန့ၣ် ဘၣ်တၢ် check ကွၢ်ဘၣ် background check, medical check ခဲလၢာ်ခဲဆ့နီၤ. ပဟဲန့ၣ် တၢ်လၢာ်ဘူၣ်လၢာ်စ့လၢအမဲရကၤအပဒိၣ်အစ့န့ၣ် တဘၣ်မးတအိၣ်ဘၣ်. ဘၣ်တၢ် ပကဘၣ် sign ဝဲဒၣ် promissory note နီၤ, ပအၢၣ်လီၤဝဲဒၣ်လၢစ့လၢ travel expense ဝဲန့ၣ် ပဟံးလိာ်ဆိက့. တချုးပဟဲဒ်အမဲရကၤဝဲန့ၣ် ပကဲအမဲရကၤဖိလံနီၤ. စံးတၢ်န့ၣ် တၢ်လၢအမဲရကၤဖိန့ၣ် တၢ်ခဲလၢာ်န့ၣ် ဟံးလိာ်က့မ့ၢ်ဧါနီၤ. အဃိသတးန့ၣ် ပဟံးလိာ်က့ ပ sign လီၤမံၤလၢပကလီၤက့ၤ ပဟဲတုၤလၢအမဲရကၤအီၤဒ်န့ၣ်နီၤ ပတၢ်မၤန့ၢ်ဘီဃီနီၤ န့ၢ်ဂ့ၤတန့ၢ်ဃုလါန့ၣ် ပကဘၣ်က့ၤဟ့ၣ်က့ၤဝဲဒၣ် စ့သ့ၣ်တဖၣ်န့ၣ်လီၤမ့ၢ်ဧါ. ဘျီဒ်န့ၣ်နီၤ ကဲနီၤ ပလဲၤခီဖျိ process သ့ၣ်တဖၣ်န့ၣ် ဘၣ်ဆၣ်ဒီးခဲကနံၣ်အံၤန့ၣ်နီၤ လၢ Joe Biden ပၢတၢ်စုပူၤန့ၣ် အဝဲအိးထီၣ်ဝဲဒၣ် border နီၤ စံးတၢ်န့ၣ် ကီၢ်ဆၢတဝဲန့ၣ်နီၤ အတြဲၤတအိၣ်လၢၤဘၣ်, တြဲၤတအိၣ်လၢၤဘၣ် စံးတၢ်န့ၣ်နီၤ ပျဲဝဲဒၣ်ပှၤလၢအဲၣ်ဒိးဟဲနုာ်သ့ၣ်တဖၣ်ဟဲနုာ်, ဒီးနမၤတၢ်ကဲအံၤန့ၣ် နထံကီၢ်ဝဲအံၤန့ၣ်နီၤ ဘၣ်တၢ်ယီၢ်လီၤ ဘၣ်တၢ်ယီၢ်ဟးဂီၤဝဲဒၣ်အီၤလၢအဝဲန့ၣ် ပှၤဟဲနုာ်သ့ၣ်တဖၣ်. ဘၣ်မနုၤဃိလဲၣ် ပှၤဟဲနုာ်သ့ၣ်တဖၣ်န့ၣ် တမ့ၢ်လၢပှၤကိးဂၤဒဲးန့ၣ် အကဲဘၣ်ကီဘၣ်ခဲဘၣ်နီၤ, trust me နီၤ. ဘၣ်မနုၤဃိလဲၣ်နီၤ လၢဒဲကဝီၤဒၣ်လဲာ်နီၤ ပှၤလၢအမိၢ်ပၢ်ကဲသ့ၣ်ခိၣ်လၢတီအူဒၣ်လဲာ် ဟဲအိၣ်ဒီဒူၣ်ပနၢ်ဟူဘၣ်နီၤ, အဲၣ်ဒိးဟဲလၢထံဂုၤကီၢ်ဂၤ ဟဲပှ့ၤန့ၢ်ဝဲဒၣ်အဝဲန့ၣ် ပှၤ UN ဒၣ်သ့ၣ် ဟဲအိၣ်ဒီဒူၣ်မ့ၢ်ဧါနီၤ. ပဝဲသ့ၣ်ဒ်န့ၣ် ပဖှီၣ်သံတပှၢ်လီၤ ပလဲၤလၢဒဲကဝီၤခါန့ၣ်နီၤ. ဘၣ်ဆၣ်ဒီးယအဲၣ်ဒိးစံးတၢ်န့ၣ် ပှၤဟဲလၢအမဲရကၤစ့ၢ်ကီးန့ၣ် တမ့ၢ်ပှၤဘၣ်ကီဘၣ်ခဲခဲလၢာ်ဘၣ်. ဒီးလီၤဆီဒၣ်တၢ်လၢနီၤ Venezuela သ့ၣ်ထံကီၢ်သ့ၣ်န့ၣ်နီၤ ဘၣ်တၢ်ပၢဝဲဒၣ်အီၤဒ်သိး socialist ထံကီၢ်နီၤ. ဒီးတၢ်လၢ socialist န့ၣ် မ့ၢ်မနုၤလဲၣ်နီၤ လဲၤသံကွၢ်ပှၤကညီဂဲၤထံရူၢ်ကီၢ်သဲးလၢအဝဲန့ၣ် YouTube ဝံၤန့ၣ်နီၤ. Okay, တနၢ်ပၢၢ်နီတဂၤဘၣ်. Okay, အဲၣ်ဒိးစံးတၢ်န့ၣ်နီၤ ကဲဒၣ် socialist ထံကီၢ်နီၤ, ဒ်သိးတဘျီခါန့ၣ်နီၤ လၢကီၢ်ပယီၤတဝဲန့ၣ် အကဲဒၣ် socialist ပၢတၢ်ဆၢကတီၢ်န့ၣ်နီၤ ကဲဒၣ်ဒ်လဲၣ်နီၤ. တၢ်လၢ socialist န့ၣ်နီၤ ပဒိၣ်တဝဲန့ၣ်နီၤ ပာ်ဝဲဒၣ်နီၤ အဝဲန့ၣ် ပှၤကမျၢၢ် ဒ်သိး ပှၤကမျၢၢ်တၢ်ဖိတၢ်လံၤသ့ၣ်န့ၣ် ပှၤဘၣ်ရှဲကိးဂၤဒဲး ဒိးစံးတၢ်န့ၣ်နီၤ. ဘျီဒ်န့ၣ်နီၤ ဖဲလၢအဝဲန့ၣ် ပယီၤသုးပဒိၣ်ပၢတၢ်လၢ socialist ဆၢကတီၢ်န့ၣ် ပမ့ၢ်လဲၤပှ့ၤဟုသးန့ၣ် ပကဘၣ်လဲၤရဲၣ်လီၤသးတဂၤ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 , လဲၤပှ့ၤသိဘၣ်လဲၤရဲၣ်လီၤသးတဂၤတဂၤနီၤ. တၢ်တကူတလၢဘၣ်နီၤ, နဘၣ်ဟ့ၣ်ခီဟ့ၣ်နီၤဒ်န့ၣ် တၢ်ဝဲန့ၣ်န့ၣ် တကဲထီၣ်ဘၣ်နီၤ. ဒီးပှၤသ့ၣ်တဖၣ်န့ၣ်နီၤ အထံကီၢ်န့ၣ် တၢ်မူၤတၢ်ဘှီးနီၤ cartel နီၤ, စံးတၢ်န့ၣ် ပှၤဆါတၢ်မူၤတၢ်ဘှီးဟဲစံၣ်နုာ်လၢအမဲရကၤဒီဒူၣ်, လၢအဝဲတနံၤန့ၣ်နီၤ အမဲရကၤသုးလၢအခီၣ်ဒၣ်လၢ ကီၢ်ဆၢဒၣ်လဲာ်န့ၣ်နီၤ အဝဲန့ၣ် ပှၤဆါတၢ်မူၤတၢ်ဘှီး cartel တဝဲန့ၣ်နီၤ ထိအမဲာ်သးနီၤ မၤဒ်လဲၣ်န့ၣ် သွံၣ်လီၤညါနီၤ. အဃိသတးန့ၣ် တနံၤတနံၤတဝဲန့ၣ် ပှၤဟဲခီဃာ်ဝဲဒၣ် အမဲရကၤနီၤ illegal နီၤ migrant, illegal စံးတၢ်န့ၣ်နီၤ ပှၤသ့ၣ်တဖၣ်န့ၣ် ပှၤတဆဲးကွၢ် background check မနုၤမတၤနီတမံၤဘၣ်. အဃိန့ၣ် ပှၤလၢအဂ့ၤပာ် ဘၣ်ဆၣ်ဒီးပှၤလၢအအၢပာ်စ့ၢ်ကီးလီၤနီၤ. အဃိသတးန့ၣ် အဝဲသ့ၣ်ဟဲနုာ်ဝဲဒၣ်တနံၤတနံၤဒီဒူၣ် ဘျီဒ်န့ၣ်နီၤ Democrat သ့ၣ်တဖၣ်န့ၣ် လဲၤဆှၢဝဲဒၣ်ဖဲလဲၣ်, လဲၤဆှၢဝဲဒၣ်လၢအမဲရကၤခူဒိၣ်ဝ့ၢ်ဒိၣ် ဒ်သိးအမ့ၢ်ဒၣ် New York သ့ၣ်နီၤ, Chicago သ့ၣ်နီၤ, အဝဲန့ၣ် ခဲကဲအံၤတဲဒၣ် Chicago တဝဲန့ၣ် အပူၤကွံာ်တနွံန့ၣ်နီၤ bus 27 ခိၣ်ညါ, တခိၣ်န့ၣ်တီဝဲဒၣ်ပှၤဂၤ 50 50 နီၤ, ပှၤဒူၣ်န့ၣ် background check တအိၣ်နီတမံၤဘၣ်, လံာ်လဲၢ်တၢ်မနုၤမၤနီၣ်မၤဃါတအိၣ်နီတမံၤဘၣ်, ဟဲတုၤအီၤန့ၣ် အဝဲန့ၣ် အဝဲသ့ၣ်နီၤ ဟဲဘၣ်တၢ်ပာ်လီၤဝဲဒၣ်လၢပလံးရူသ့ၣ်မ့ၢ်ဂ့ၤနီၤ, ပဒိၣ်တၢ်သူၣ်ထီၣ်သ့ၣ်မ့ၢ်ဂ့ၤနီၤ, မၤလီၤဒဲးဖိစၢၤန့ၣ်ယါနီၤ. ဘျီဒ်န့ၣ် Chicago mayor ဒ်န့ၣ် တဲဒၣ်လၢ စ့ 27 ကကွဲၢ်ဒီးလၢတၢ်ကမၤစၢၤဝဲသ့ၣ်အဂီၢ်နီၤ. ခဲခဲအံၤန့ၣ် ပှၤသူဖံဖိသ့ၣ်တဖၣ်န့ၣ် ပြူထီၣ်နီၤ, အဝဲသ့ၣ်တဖၣ်ပှံထီၣ် Democrat လီၤ. ဘၣ်မနုၤဃိလဲၣ်နီၤ, ပှၤသူဖံဖိအကျါန့ၣ် တၢ်ဖံးတၢ်မၤတအိၣ်ဘၣ်အိၣ်ဒီဒူၣ်နီၤ. ဘျီဒ်န့ၣ် အကဲ homeless န့ၣ် အိၣ်ဒီဒူၣ်. ယကတဲပျးသု ပအိၣ်လၢအမဲရကၤဝဲအံၤန့ၣ်နီၤ race နီၤ ကလုာ်ဒူၣ်လၢ အတၢ်အိၣ်သးဂ့ၤကတၢၢ်န့ၣ် ပှၤ Asia ဖိလီၤနီၤ. အဃိသတးန့ၣ်နီၤ ဘၣ်မနုၤဃိလဲၣ် ပဝဲန့ၣ် ပတၢ်ဆဲးတၢ်လၤဂ့ၤ ပဂုာ်ဖံးဂုာ်မၤနီၤ, တဒိးသန့ၤသးလၢပဒိၣ်ဟ့ၣ်လီၤတၢ်ဘၣ် ကန့ၣ်ဘၣ်မ့ၢ်ဧါနီၤ. ဘျီန့ၣ် တၢ်လၢပှၤ Asia ဖိန့ၣ် ဂုာ်ဝဲဒၣ်တၢ်ကူၣ်ဘၣ်ကူၣ်သ့. အဃိသတးန့ၣ် လၢအမဲရကၤပူၤန့ၣ်နီၤ ကလုာ်ဒူၣ်ခဲလၢာ်အကျါန့ၣ်နီၤ ကလၤဝါဝံၤအလီၢ်ခံန့ၣ် ပှၤ Asia ဖိတဝဲန့ၣ်နီၤ မ့ၢ်ဒၣ် တမ့ၢ်ကိးဂၤဒဲးဘၣ်နာ်က့ အါတက့ၢ်မ့ၢ်နီၤ majority တဝဲန့ၣ် ကူၣ်ဘၣ်ကူၣ်သ့အိၣ်ဒီးတၢ်ဟဲနုာ်လၢအဂ့ၤနီၤ. ဘၣ်ဆၣ်ဒီးကလုာ်ဂၤန့ၣ် homeless အိၣ်ဒီဒူၣ် သူတၢ်မူၤတၢ်ဘှီးအိၣ်ဒီဒူၣ်နီၤ. ဘျီဒ်န့ၣ်ခဲအံၤန့ၣ် ပှၤသူဖံဖိသ့ၣ်တဖၣ်န့ၣ် ပှံထီၣ်ဝဲဒၣ်နီၤ လၢ Joe Biden တဝဲတဲဒၣ် ဘၣ်မနုၤဃိနတကွၢ်ထွဲ homeless သ့ၣ်တဖၣ်ဘၣ် ဘၣ်ဆၣ်ဒီးနဟဲတီနုာ်ပှၤဒီဒူၣ်ဒီထၢမ့ၢ်နီၤ. ယအဲၣ်ဒိးစံးတၢ်န့ၣ်နီၤ တၢ်လၢပမၤစၢၤပှၤန့ၣ်ဂ့ၤဒီးပကြၢး ပဝဲပနီၢ်ကစၢ်တဝဲန့ၣ် ပဘၣ်ဘျုးဘၣ်ဖှိၣ်လၢအမဲရကၤတဝဲမၤစၢၤပှၤ ပဟဲအိၣ်ဘၣ်လၢအထံကီၢ် ဘၣ်ဆၣ်ဒီးနီၤ တၢ်ခဲလၢာ်န့ၣ် ကဘၣ်လဲၤဝဲဒၣ်သးလၢ အကျိၤအကျဲမ့ၢ်ဧါနီၤ, ပှၤသ့ၣ်တဖၣ်န့ၣ် နကဘၣ် process အီၤမ့ၢ်ဧါ, ဘၣ်ကီဘၣ်ခဲသပှၢ်တၢၢ်ဧါ, လိၣ်ဘၣ်တၢ်မၤစၢၤသပှၢ်တၢၢ်ဧါ, ဘၣ်မနုၤဃိလဲၣ် နအိးထီၣ်တြဲၤကါအံၤဒီး ပှၤအိၣ်လၢဟီၣ်ခိၣ်ဒီဘ့ၣ်အဲၣ်ဒိးဟဲကိးဂၤဒဲးလီၤမ့ၢ်ဧါ, ပှၤဟဲသ့ၣ်တဖၣ်န့ၣ် ပှၤလၢအအဲၣ်ဒိးဟဲအီၣ်လီၤတၢ်ဘျုးတၢ်ဖှိၣ် ဒ်သိး food stamp Medicaid မတၤသ့ၣ်အိၣ်စ့ၢ်ကီးလီၤနီၤ, ပှၤဟဲနီၤန့ၣ် အဲၣ်ဒိးလၢအဖိဟဲထီၣ်ကၠိနီၤ, အဝဲသ့ၣ်ဟဲဒိးသန့ၤသးလၢပဒိၣ်တၢ်မၤစၢၤအိၣ်ဒီဒူၣ် တဘၣ်ကီဘၣ်ခဲနီတကီၢ်ဘၣ်ဒ်န့ၣ်နီၤ, အိၣ်ဝဲဒၣ်အါမးနီၤ, အဝဲန့ၣ်ခဲဒၣ်တၢ်မၤသး, ဒီးအဂၤတမံၤန့ၣ်နီၤ ခဲအံၤန့ၣ် အမဲရကၤပဒိၣ်တဝဲန့ၣ်နီၤ တဲဝဲဒၣ်လၢ ဒ်သိးအသုတ shut down အဂီၢ်နီၤ, shut down တဝဲဘူးထီၣ်လံ, ဘၣ်ဆၣ်ဒီးအမဲရကၤပဒိၣ်မ့ၢ် shut down န့ၣ် တလိၣ်ဝဲဒၣ်ပဘၣ်ယိၣ်ဒၣ်ထဲန့ၣ်ဘၣ်, ဘၣ်မနုၤဃိလဲၣ်နီၤ, တမ့ၢ်ဝဲဒၣ်လၢအဝဲန့ၣ် အကဘၣ်ဒိဘၣ်ထံးဝဲဒၣ်ပှၤထဲန့ၣ်ဘၣ်, စံးတၢ်န့ၣ် ပှၤမၤတၢ်ဖိသ့ၣ်တဖၣ်လၢအမၤပဒိၣ်တၢ်မၤန့ၣ် အဆဲးမ့ၢ်သန့ၤနာ်က့ကန့ၢ်က့ၤလီၤ. ဘၣ်မနုၤဃိလဲၣ် ပဒိၣ်မ့ၢ်တ shut down ဘၣ်ဖုးအီၤဒ်န့ၣ်နီၤ, အဝဲသ့ၣ်ဘၣ်ဟ့ၣ်လီၤဝဲဒၣ် Joe Biden စ့လၢအဃ့ဝဲဒၣ်လၢကဟ့ၣ်လီၤဝဲဒၣ် Ukraine ဝဲန့ၣ်နီၤ, ဒီး ခဲခဲအံၤတဝဲန့ၣ် အမဲရကၤထံဖိကီၢ်ဖိလၢအတစဲးဝဲဒၣ်လၢ အဝဲန့ၣ် အမဲရကၤပဒိၣ်ကဟ့ၣ်လီၤဝဲဒၣ် Ukraine စ့ဘၣ်န့ၣ် အါထီၣ်အါထီၣ်ဝဲဒၣ်ကွ့ၢ်ကွ့ၢ်လီၤ. လၢခီၣ်ထံးန့ၣ် တၢ်ဒုးကဲထီၣ်အသီသီခါန့ၣ် Russia နုာ်လီၤဒုးဝဲဒၣ် Ukraine ခါန့ၣ်နီၤ, အမဲရကၤထံဖိကီၢ်ဖိ လဲၤ volunteer လၢကလဲၤဒုးတၢ်ဒၣ်လဲာ်န့ၣ် အိၣ်ဒံးဝဲဒၣ်ဒ်နီၤ. ဘၣ်ဆၣ်ဒီးခဲခဲအံၤန့ၣ်နီၤ အဝဲသ့ၣ်တအဲၣ်ဒိးဝဲဒၣ်လၢပဒိၣ်တဝဲဟ့ၣ်လီၤစ့လၢၤဘၣ်. ဘၣ်ဆၣ်ဒီးနီၤ ဘၣ်မနုၤဃိလၢအမဲရကၤထံဖိကီၢ်ဖိတအဲၣ်ဒိးဝဲလၢပဒိၣ်ဟ့ၣ်လီၤစ့လၢၤဘၣ်လဲၣ်နီၤ, စ့သ့ၣ်တဖၣ်လၢအ billion နီၤ billion နီၤ လၢအကဘီညါနီၤ, စံးတၢ်န့ၣ် အကကွဲၢ်လၢအကထိသ့ၣ်တဖၣ်ညါနီၤ, တၢ်ဟ့ၣ်လီၤဝဲဒၣ်လၢ Ukraine စုပူၤနီၤ, စ့သ့ၣ်တဖၣ်န့ၣ် တၢ်မ့ၢ်မၤစၢၤအမဲရကၤထံဖိကီၢ်ဖိ သူၣ်ထီၣ်က့ၤကျဲလၢဟးဂီၤနီၤ, မၤစၢၤပှၤလၢ အဘၣ်ကွၢ်ဆၢၣ်မဲာ်နီၤ, တၢ်သူစွဲတၢ်မူၤတၢ်ဘှီး သုးဖိသံၣ်ဖိလၢအလဲၤဒုးတၢ်ဟဲက့ၤ ဘၣ်န့ၣ်ခိၣ်နူာ်တၢ်ဆါမနုၤမနုၤသ့ၣ်တဖၣ်န့ၣ် ဒီဒူၣ်မ့ၢ်ဧါနီၤ. ဘၣ်ဆၣ်ဒီးနီၤ တမၤစၢၤဘၣ်အမဲာ်ညါန့ၣ် ဟ့ၣ်လီၤဝဲဒၣ်လၢ Ukraine ဒီးခဲန့ၣ် ပကကွၢ်ဝဲဒၣ်နီၤ တၢ်လၢအမဲရကၤပဒိၣ်တဝဲ မၤစၢၤဝဲဒၣ် Ukraine န့ၣ်နီၤ အိၣ်ဝဲဒၣ်ဆံးအါလဲၣ်နီၤ, အိၣ်ဝဲဒၣ်ဆံးအါလဲၣ်နီၤ. အဃိသတးန့ၣ်နီၤ ကဲနီၤ ပကကွၢ်ဝဲ ယက share န့ၢ်ဝဲဒၣ်သုလၢတၢ်မၤနီၣ်မၤဃါနီၤ, ဘၣ်မနုၤဃိ နမ့ၢ်ထံၣ်လၢနမဲာ်ချံမးနကနၣ်နီၤ, ပှၤအိၣ်တနီၤနီၤဒ် ဖးလံာ်ဖးလဲၢ်အီၤဒ်န့ၣ် တဘၣ်ဘၣ်, နမ့ၢ်တဲတၢ်ကစီၣ်န့ၣ် တဲလၢနဟးတဲကြီတၢ်ကစီၣ်နီၤ, အိၣ်တနီၤဂၤဒီးနီၤ, အဃိန့ၣ် ယက share န့ၢ်ဝဲဒၣ်စဲးဖိနီၤ, one second နီၤ. Okay နီၤ, you see that နီၤ, နထံၣ်မ့ၢ်ဧါနီၤ, ကဲ chart ဝဲအံၤန့ၣ် ကဲတၢ်မနုၤလဲၣ်နီၤ, အဝဲန့ၣ်မ့ၢ်ဒၣ်တၢ်မၤနီၣ်လၢအဝဲန့ၣ် အမဲရကၤပဒိၣ်မၤစၢၤဒၣ် Ukraine ဆံးအါလဲၣ်နီၤ, ကဲနီၤ နကွၢ်ဝဲဒၣ်လၢအဝဲန့ၣ် ကဲအခီၣ်ထံးကတၢၢ်နီၤ, အခီၣ်ထံးကတၢၢ်န့ၣ် အကဲဝဲဒၣ် အလါတက့နီၤ, အလါတက့န့ၣ်နီၤ emergency food assistance, healthcare, refugee support နီၤ, တၢ်မၤစၢၤဒၣ် Ukraine လၢဘၣ်ဃးတၢ်အီၣ်တၢ်အီ တၢ်အိၣ်ဆူၣ်အိၣ်ချ့နီၤ, ဘျီဒ်န့ၣ် တၢ်ဆီၣ်ထွဲဝဲဒၣ်ပှၤဘၣ်ကီဘၣ်ခဲန့ၣ်နီၤ, အကကွဲၢ် 3900 ညါနီၤ, အကကွဲၢ်နီၤ 3900 နီၤ, 3.9 billion ညါနီၤ, 3.9 billion ညါ မ့ၢ်တၢ်ဂ့ၤလီၤနီၤ, တၢ်ဒုးတၢ်ယၤပှၤဘၣ်ကီဘၣ်ခဲဒီဒူၣ်တၢ်ဂ့ၢ်ကီတအိၣ်ဘၣ် မ့ၢ်ဧါနီၤ, ဘၣ်ဆၣ်ဒီး စ့သ့ၣ်တဖၣ်န့ၣ်နီၤ တၢ်သံကွၢ်အိၣ်ထီၣ်ဝဲဒၣ် စ့လၢပှၤဟ့ၣ်လီၤန့ၣ်နီၤ, Ukraine ပဒိၣ်ပပှၢ်လၢအအီၣ်ကဘျံးကဘျၣ်စ့အိၣ်ဒီဒူၣ်နီၤ, အဃိန့ၣ် အဟ့ၣ်လီၤစ့န့ၣ် မ့ၢ်အလဲၤတုၤဂီၤစ့ဧါနီၤ ပှၤတသ့ၣ်ညါဘၣ်နီၤ, ခံမံၤတမံၤန့ၣ်နီၤ လၢအံၤ financial နီၤ လၢစ့တဝဲန့ၣ် ဟ့ၣ်လီၤဝဲဒၣ်န့ၣ်နီၤ 26.4 billion ညါနီၤ, အကဘီနီၤ 26.4 နီၤ, စံးတၢ်န့ၣ် အကကွဲၢ်နီၤ 2640 ညါနီၤ, တၢ်ဝဲန့ၣ်တမ့ၢ်တၢ်စှၤဘၣ်နီၤ, အဝဲန့ၣ်လၢကျိၣ်စ့နီၤ အဘီဘီတခါအံၤန့ၣ်, မ့ၢ်ဝံၤန့ၣ် security နီၤ လၢအဂီၤဂီၤခံက့န့ၣ် ဘၣ်ဃး မ့မ့ၢ်တၢ်လၢအဖီလာ်တကုာ်န့ၣ်နီၤ အဂီၤတကုာ်န့ၣ် ဘၣ်ဃးလၢတၢ်စုကဝဲၤလဲၣ်လဲၣ်လီၤနီၤ, တၢ်စုကဝဲၤန့ၣ်နီၤ မၤစၢၤဝဲဒၣ်နီၤ security assistance နီၤ တၢ်မၤစၢၤလၢတၢ်ဘံၣ်တၢ်ဘၢတပၤန့ၣ် 18.3 ကဘီနီၤ, တၢ်မၤစၢၤလၢတၢ်စုကဝဲၤနီၤ weapon နီၤ တၢ်ဒုးတၢ်ယၤအဂီၢ်န့ၣ် 23.5 ကဘီနီၤ, ဘျီဒ်န့ၣ်နီၤ တၢ်ဟ့ၣ်လိာ်ဝဲဒၣ်စ့သ့ၣ်တဖၣ်န့ၣ်နီၤ 4.7 ကဘီနီၤ, ခဲလၢာ်ခဲဆ့န့ၣ်နီၤ စ့လၢအမဲရကၤဟ့ၣ်လီၤဝဲဒၣ် Ukraine လၢဘၣ်ဃးထဲလီၤလၢသုးအတၢ်သူတၢ်စွဲန့ၣ်နီၤ 46.6 ကဘီညါ, 46.6 ကဘီညါန့ၣ် ဟဲလၢဖဲလဲၣ် စ့သ့ၣ်တဖၣ်န့ၣ်, စ့တဖၣ်န့ၣ် ဟဲဝဲဒၣ်လၢ တၢ်ခိတၢ်သွဲလၢအမဲရကၤထံဖိကီၢ်ဖိ ဟဲဝဲဒၣ်လၢ ပဒိၣ်တဝဲဟံးလိာ်ဝဲဒၣ်စ့လၢတရူးအအိၣ်နီၤ, အဃိသတးန့ၣ်နီၤ အဝဲန့ၣ် မ့ၢ်ဒၣ်စ့ဖးအါညါနီၤ, ဒီးဆူညါတခါန့ၣ်နီၤ ကဲ ဆူညါတခါန့ၣ် ပကကွၢ်ဝဲဒၣ်ဆူညါခါ လၢအံၤနီၤ တၢ်စုကဝဲၤသ့ၣ်တဖၣ်နီၤ, တၢ်စုကဝဲၤသ့ၣ်တဖၣ်နီၤ ကလုာ်ကလုာ်နီၤ မၤစၢၤဝဲဒၣ်နီၤ ဒီဒူၣ်ဖဲအံၤနီၤ တၢ်စုကဝဲၤန့ၣ် အမျိုးမျိုးလီၤနီၤ, အမဲရကၤန့ၣ်နီၤ လၢအံၤနီၤ ဖးထီညါနီၤ နမ့ၢ်ကွၢ် list ဝဲအံၤနီၤ ယသုးထီၣ်ပၠးန့ၢ်သုနီၤ. Okay ဒီးအဆိကတၢၢ်တခါန့ၣ်နီၤ infantry arms and equipments နီၤ, ဘၣ်ဃးဝဲဒၣ်လၢ infantry န့ၣ် စံးတၢ်န့ၣ် ကျိဖိကျိထးလီၤနီၤ, ကျိဖိကျိထးသ့ၣ်တဖၣ်နီၤ, မ့ၣ်ပိၢ်မနုၤမတၤသ့ၣ်တဖၣ်န့ၣ်နီၤ, တၢ်သ့ၣ်တဖၣ်န့ၣ် ပကတဲဒ်လဲၣ် ကီၢ်သူလ့ၤမးန့ၣ် အတၢ်တအိၣ်ခဲလၢာ်ဒံးဘၣ်နီၤ, ကျိဖိကျိထးမးန့ၣ်နီၤ, ကျိဖိကျိထးသ့ၣ်တဖၣ်အံၤန့ၣ်နီၤ အမဲရကၤမၤစၢၤဝဲဒၣ်န့ၣ် နဒွးမးန့ၣ်တဘၣ်လၢၤဘၣ်နီၤ, စံးတၢ်န့ၣ်နီၤ အဝဲန့ၣ် anti armor system နီၤ, အဝဲန့ၣ် anti armor နီၤ, စံးတၢ်န့ၣ် အဝဲန့ၣ် ကျိလၢအခးလီၤ အတြီဆၢဝဲဒၣ်ဒ်သိး အဝဲန့ၣ် ကျိဖးဒိၣ်နီၤ, ကျိဖိကျိဆးနာ်က့နီၤ ပတီၢ်ထီမးနီၤ, အဝဲန့ၣ်အခါန့ၣ်တကလးညါနီၤ, ဘျီဒ်န့ၣ် ammunition နီၤ အချံန့ၣ် 8000 ညါ, 80000 ညါ, အချံန့ၣ် 80000 ညါနီၤ, ဘျီဒ်န့ၣ် ကျိလၢအခးလီၤတဲာ်ဝဲဒၣ်ဒ်သိးကဘီယူၤန့ၣ်နီၤ, အဖျၢၣ်န့ၣ် အချံန့ၣ်နီၤ 7000 ညါနီၤ, grenade နီၤ, စုကွံာ်မ့ၣ်ပိၢ်တဝဲန့ၣ်နီၤ အဖျၢၣ်န့ၣ်နီၤ 35000 ညါနီၤ, ကဲနီၤ အဖိဆးသ့ၣ်တဖၣ်ဒ်လီၤ. ဒီးဖဲဖဲအံၤန့ၣ်နီၤ မၤစၢၤဒၣ်လၢ air defense နီၤ, အဝဲန့ၣ်နီၤ ကျိဖးဒိၣ်လၢအဝဲန့ၣ် ခးလီၤတဲာ်ဝဲဒၣ်ကဘီယူၤမ့ၢ်ဂ့ၤနီၤ, ကျိလၢအဝဲန့ၣ် drone လၢအကၠီၣ်ဝဲဒၣ်မ့ၣ်ပိၢ်မ့ၢ်ဂ့ၤနီၤ, ဘျီဒ်န့ၣ်နီၤ ကါလၢအဝဲန့ၣ်သုးကါနီၤ tank ကါနီၤ သုးကါဖးဒိၣ်ဒ်မ့ၢ်ဂ့ၤနီၤ, အဝဲန့ၣ်ကျိဖးဒိၣ်လၢ ပှၤသူဝဲဒၣ်လၢအဝဲန့ၣ်ခးဒၣ်လၢအဝဲန့ၣ် ခိးဝဲဒၣ်ကီၢ်ဆၢအပီၣ်လဲၣ်ကီၢ်နံၤဧါနီၤ, အံၤကျိဖးဒိၣ်သ့ၣ်တဖၣ်အကလုာ်ကလုာ်နီၤ ပာ်ဃုာ်ဝဲဒၣ်ဒီးကဘီယူၤသ့ၣ်တဖၣ်စ့ၢ်ကီးနီၤ, အမဲရကၤဟ့ၣ်လီၤဝဲဒၣ် Ukraine န့ၣ်နီၤ လၢအကထိကထိညါစ့ၢ်ကီးလီၤနီၤ, တမ့ၢ်ဒၣ်တၢ်စှၤဘၣ်. အဃိန့ၣ်နီၤ နမ့ၢ်ကွၢ်ဝဲဒၣ်နီၤ Ukraine tower over other recipient US aid နီၤ, စံးတၢ်န့ၣ်နီၤ ထံကီၢ်အဂၤလၢအမဲရကၤမၤစၢၤဝဲအိၣ်စ့ၢ်ကီးလီၤဒီး နမ့ၢ်ကွၢ်ဒၣ် chart ဝဲအံၤနီၤ တၢ်မၤနီၣ်တခါဝဲအံၤန့ၣ်နီၤ နကထံၣ်ဝဲဒၣ် ယကမၤလဲၢ်ထီၣ်န့ၣ်စဲးနီၤ, ကဲနီၤ ကဲနီၤ အဝဲအံၤန့ၣ် နကထံၣ်ဘၣ်ဝဲဒၣ်နီၤ, ကဲ Ukraine တဝဲနီၤ အမဲရကၤမၤစၢၤဝဲဒၣ် ခဲလၢာ်ဆံးအါလဲၣ် 76.8 ကဘီညါနီၤ, 76.8 billion ညါနီၤ မၤစၢၤဝဲဒၣ်နီၤ, ဒီးအံၣ်စရ့လးနီၤ အံၣ်စရ့လးထံကီၢ်န့ၣ် အမဲရကၤဟ့ၣ်လီၤဝဲဒၣ် စ့မ့ၢ်ဂ့ၤ တၢ်စုကဝဲၤမ့ၢ်တၢ်မၤစၢၤန့ၣ် 3.3 ကဘီညါ, Jordan ထံကီၢ်န့ၣ် 1.6 ကဘီနီၤ, Afghanistan န့ၣ် 1.4 ကဘီ, Ethiopia န့ၣ် 1.4 ကဘီ, Egypt န့ၣ် 1.3 ကဘီ, Yemen န့ၣ် အဝဲန့ၣ် 1 ကဘီနီၤ. အဃိန့ၣ်နီၤ အမဲရကၤမၤစၢၤဒၣ်နီၤ အဝဲန့ၣ် ထံကီၢ်တဘျုးဘ့ၣ်လၢကျိၣ်စ့နီၤ, ဒီးဖဲအံၤန့ၣ် နမ့ၢ်ကွၢ်ဒၣ်လၢ 2022 န့ၣ်နီၤ အဝဲမၤစၢၤဝဲဒၣ် Ukraine နီၤ 33% ညါနီၤ, လၢ 1979 ဖဲန့ၣ်န့ၣ်နီၤ မၤစၢၤဝဲဒၣ် အံၣ်စရ့လးန့ၣ် 0.18% နီၤ, 0.33% မ့ၢ်ကနီၤ, အဝဲန့ၣ် 0.18, 0.15 နီၤ, အဝဲန့ၣ် Latin America ထံကီၢ်နီၤ, စံးတၢ်န့ၣ် ကလံၤထံးအမဲရကၤထံကီၢ်သ့ၣ်တဖၣ် Pakistan န့ၣ် 8 နီၤ, ဒီး Taiwan န့ၣ် အဝဲန့ၣ် 0.08 နီၤ. အဃိန့ၣ်နီၤ ပာ်ဖျါထီၣ်ဝဲဒၣ် တၢ်ဒုးတၢ်ယၤမ့ၢ်ကဲထီၣ်န့ၣ် အမဲရကၤမၤစၢၤဝဲဒၣ်ထံကီၢ်တဘ့ၣ်တဘ့ၣ်ဆံးအါလဲၣ်နီၤ. အံၤန့ၣ်နီၤ Ukraine န့ၣ် အအါကတၢၢ်လီၤနီၤ, Ukraine န့ၣ် အအါကတၢၢ်လီၤနီၤ. အဃိသတးန့ၣ်နီၤ အမဲရကၤထံဖိကီၢ်ဖိသ့ၣ်တဖၣ်နီၤ တအဲၣ်ဒိးလၢဝဲဒၣ်လၢအဝဲန့ၣ် အမဲရကၤပဒိၣ်တဝဲနီၤ ကဟ့ၣ်လီၤဝဲဒၣ် စ့သ့ၣ်တဖၣ်န့ၣ် တဘၢဘၢညါလၢ Ukraine လၢၤဘၣ်နီၤ. What is the gain နီၤ. အဝဲန့ၣ် မၤစၢၤညါ Ukraine တဘၢဘၢညါ Ukraine ဒုး Russia ဒ်တနၢၤနီတဘျီလၢၤဘၣ်နီၤ. တၢ်ဒုးတၢ်ယၤန့ၣ် 2 နံၣ်ကပှဲၤထီၣ်လီၤနီၤ. အဝဲန့ၣ် 19 လါလံနီၤ. ကျိၣ်စ့သ့ၣ်တဖၣ်လၢအကဘီညါ ဘျီန့ၣ် Zelensky န့ၣ် ဟဲဃ့အါထီၣ်ဒ်စ့ဒံးနီၤ. အဃိသတးန့ၣ်နီၤ Republican တဖၣ်န့ၣ် တအဲၣ်ဒိးဟ့ၣ်ဘၣ်. ဒ်န့ၣ်အသိးန့ၣ်နီၤ အမဲရကၤထံဖိကီၢ်ဖိသ့ၣ်တဖၣ်စ့ၢ်ကီးန့ၣ် လီၤဘှံးလံနီၤ. ဒီးကီၢ်ယူရပၤထံကီၢ်သ့ၣ်တဖၣ်စ့ၢ်ကီးန့ၣ် လီၤဘှံးဝဲဒၣ်လၢတၢ်ဒုးဝဲအံၤနီၤ ကျိၣ်စ့လၢအဝဲသ့ၣ်ဘျၢလီၤဝဲန့ၣ် ဒီဒူၣ်ညါမ့ၢ်နီၤ ဒီဒူၣ်ညါ. အဃိန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်နီၤ ပဒိၣ်လၢအပၢတၢ်ခဲအံၤဒၣ်ဝဲနီၤ တၢ်သူကျိၣ်သူစ့ဒၣ်ဝဲနီၤ ဒုးအါထီၣ်ဝဲဒၣ်အမဲရကၤဒ့ၣ်ကမၣ် ဒီးကျိၣ်စ့သ့ၣ်တဖၣ်လၢမၤန့ၢ်ဝဲဒၣ်လၢ အဝဲန့ၣ် ပှၤထံဖိကီၢ်ဖိအတၢ်ခိတၢ်သွဲန့ၣ် လဲၤဝဲဒၣ်လၢ တၢ်မၤစၢၤဒၣ် Ukraine န့ၣ် အအါကတၢၢ် မ့ၢ်ဝံၤန့ၣ် တၢ်အိးထီၣ်ဝဲဒၣ် border နီၤ တၢ်အိးထီၣ်ဝဲဒၣ်အဝဲန့ၣ် ကီၢ်ဆၢ ကီၢ်ဆၢဝဲန့ၣ်နီၤ ပှၤဟဲနုာ်လီၤဒီဒူၣ်နီၤ ပှၤသ့ၣ်တဖၣ်န့ၣ် ပှၤဂ့ၤပှၤဝါ ပှၤ ပတသ့ၣ်ညါခဲလၢာ်ဘၣ်နီၤ ကဲထီၣ်ဒၣ်တၢ်ကီတၢ်ခဲဒီးအဂၤတမံၤန့ၣ်နီၤ ခဲအံၤန့ၣ် အမဲရကၤဖိစ့ၢ်ကီးန့ၣ် တၢ်ကွၢ်ဆၢၣ်မဲာ်အဂၤတမံၤန့ၣ်နီၤ တၢ်ဟုၣ်တၢ်ဘျးသ့ၣ်တဖၣ် ဒီးတၢ်မၤ တၢထီၣ်တၢလီၤတၢ်သ့ၣ်တဖၣ် အါတက့ၢ်ပှၤသူဖံးဖိတဝဲနီၤ အိၣ်ဝဲဒၣ်အါမး ဒီးခီဖျိလၢပဒိၣ်လၢအမ့ၢ် Democrat ပဒိၣ်န့ၣ် ဟ့ၣ်ဝဲဒၣ်တၢ်ပျဲလၢအဝဲသ့ၣ်တဖၣ်နီၤ စံးတၢ်န့ၣ်နီၤ အဝဲသ့ၣ်တဖၣ်မ့ၢ်မၤကမၣ်တၢ်မံၤမံၤနီၤ ပလံးမ့ၢ်ဖီၣ်ဘၣ်မ့ၢ်ခးတ့ၢ်အီၤန့ၣ် တဲဒၣ်လၢ ပလံးတဝဲန့ၣ် ကွၢ်တလီၤခီဖျိလၢအဝဲသ့ၣ်အကဲဝဲဒၣ်ကပလံးအဃိ နီၢ်ကီၢ်န့ၣ်မ့ၢ်ဘၣ်နီၤ နမ့ၢ်ကွၢ်ဒၣ်ကပလံးသ့ၣ်န့ၣ် ရၤတလၢစဲးယ့ၣ်နီၤ မ့ၢ်ဘၣ်တဲန့ၣ်နီၤ ကပလံးဖိအကစၢ်ကဒဲကဒဲဒၣ်လဲာ်န့ၣ်နီၤ တဲဝဲဒၣ်လံနီၤ ကပလံးသ့ၣ်တဖၣ်အံၤရၤတလၢနီၤ အဃိသတးန့ၣ် ကဲနီၤ အဝဲန့ၣ်မ့ၢ်ဒၣ်တၢ်မၤသးသ့ၣ်တဖၣ်အံၤနီၤ ဒီပုၢ်ဝဲၢ် လၢဟ့ၣ်ခီဟ့ၣ်နီၤသုနီၤ ဒီးကကွၢ်ဒၣ်သု comment ကဲနီၤ Don't worry about the government. Don't worry about that. We are not government. We are not government. That's why we have to worry နီၤ. ပတကဲပဒိၣ်ဘၣ်အဃိန့ၣ် ပဘၣ်ပလီၢ်သး ဘၣ်မနုၤဃိလဲၣ် ပဟ့ၣ်တၢ်ခိတၢ်သွဲနီၤ. ပဒိၣ်သ့ၣ်တဖၣ်ဘၣ်တၢ်ဃုထၢထီၣ်လၢပှၤကမျၢၢ်နီၤ. ပှၤကမျၢၢ်မ့ၢ်တခဲဘၣ်န့ၣ် ပဒိၣ်တဝဲန့ၣ် ကယီၢ်ဘံၣ်သးပခိၣ်လီၤနီၤ. အဃိသတးန့ၣ် ဆိကမိၣ်စၢ်ဝဲ နအိၣ်အမဲရကၤဝဲ နဟ့ၣ်တၢ်ခိတၢ်သွဲ နဘၣ်ပှ့ၤ insurance နီၤ. ပှၤလၢအမၤတၢ်သ့ၣ်တဖၣ် တၢ်ဟဲနုာ်အိၣ်သ့ၣ်တဖၣ်န့ၣ် နတယာ်ဘၣ်လီၤနီၤ. နမ့မ့ၢ်လၢပှၤလၢ အိၣ်လၢဟံၣ်လၢဃီနီၤ အီ food stamp န့ၣ် နတၢ်ကိၢ်တၢ်ဂီၤတအိၣ်ဘၣ်နီၤ. ဘၣ်ဆၣ်ဒီးနမၤတၢ်နီၤ နကကွၢ်လီၤနဆဲးတဘ့ၣ်တဘ့ၣ် ပဒိၣ်ထုးနတၢ်ဆံးအါလဲၣ်နီၤ. နဆဲးသ့ၣ်တဖၣ်န့ၣ်နီၤ ပဒိၣ်ကဟ့ၣ်လီၤခီလီလၢပှၤထံပှၤကီၢ်နီၤ. မ့ၢ်ဝံၤန့ၣ် ပှၤလၢအဝဲန့ၣ် အဖိးသဲစးသ့ၣ်တဖၣ်ဟဲဒီဒူၣ်ဒီထၢကၢအံၤ တၢ်တမံၤန့ၣ် နတၢ်မၤလၢနဂီၢ်ကစှၤလီၤဝဲဒၣ် လၢခံန့ၣ်နီၤ နကန့ၢ်တၢ်ဖံးတၢ်မၤန့ၣ် နကဘၣ်ဂုာ်လိာ်. ခံမံၤတမံၤန့ၣ်နီၤ တၢ်မၤစၢၤသ့ၣ်တဖၣ်လၢပှၤဒိးသန့ၤသးမ့ၢ်အါန့ၣ် တၢ်မၤစၢၤလၢကအိၣ်တ့ၢ်လၢပှၤဂၤအဂီၢ်န့ၣ် စှၤဝဲဒၣ်နီၤ. အဃိသတးန့ၣ်နီၤ think big နီၤ တဘၣ်မ့ၢ်ဝဲဒၣ် ပတဘၣ်မ့ၢ်ဒၣ်ပှၤသ့ၣ်တဖၣ်လၢနာ်ဝဲဒၣ်ပဒိၣ်လၢတၢ်ခဲလၢာ်ဘၣ်နီၤ. ပတဘၣ်နာ်ပဒိၣ်လၢတၢ်ခဲလၢာ်ဘၣ်. အဝဲန့ၣ်ပှၤတၢ်လၢပဒိၣ်န့ၣ် ပှၤကမျၢၢ်ဃုထၢအီၤနီၤ. အဃိသတးန့ၣ် ပဒိၣ်လၢနဃုထၢအီၤ နကဘၣ်သ့ၣ်ညါအဂ့ၢ်အကျိၤ. နမ့ၢ်တသ့ၣ်ညါအဂ့ၢ်အကျိၤဘၣ်ဒီး နမ့ၢ်မၤကမၣ်တၢ်ခံဘျီဒ်န့ၣ်နီၤ နဟ့ၣ်တၢ်ခိတၢ်သွဲဝဲန့ၣ်နီၤ 1909 နီၤ ဘၣ်အူကၠံနီၤ နကိးလီၤနမံၤလၢဘၣ်အူကၠံနီၤ နကတိၤတၢ်န့ၣ် သီၣ်ဒ်သိးလၢထွံၣ်နီၤ အဃိသတးန့ၣ် ယက delete ကွံာ်နၤ ကဲနီၤ ပှၤအိၣ်တနီၤနီၤနီၤ အဝဲန့ၣ် အခိၣ်နူာ်တဝဲန့ၣ်နီၤ အခိၣ်နူာ်တဝဲန့ၣ်နီၤ အဝဲန့ၣ် တဆိကမိၣ်ဒၣ်လၢအထီဘၣ်နီၤ. ကဲလၢအပူၤကွံာ်န့ၣ် အပူၤကွံာ်ယဟဲတုၤသီအမဲရကၤခါန့ၣ် ယတဲ ယဆီၣ်ထွဲ Democrat ဘၣ်မနုၤဃိလဲၣ် ပတနၢ်ပၢၢ်တၢ်ဘၣ်နီၤ ယတဲမ့ၢ်ဧါနီၤ. ဘၣ်ဆၣ်ဒီးပှၤအိၣ်တနီၤနီၤနီၤ တၢ်ပှၤအိၣ်တနီၤန့ၣ် အခိၣ်နူာ်န့ၣ်လီၤကျါနီၤ နတဲနာ်က့တကနၣ်ဘၣ်နီၤ အိၣ်ဒၣ်လီၤလၢကဟဲတဲထီဒါပှၤလီၤနီၤ ပှၤဒ်န့ၣ်သ့ၣ်တဖၣ်လဲၤထီၣ်လဲၤထီသ့ဘၣ်. Yes, so many lazy people နီၤ ပှၤလၢအကၢၣ်အိၣ်ဒီဒူၣ်အမဲရကၤဝဲန့ၣ်နီၤ တကးကီၢ်ဘၣ်နီၤ. မ့ၢ်ဒ်န့ၣ်လဲၤအမဲရကၤကသ့ဒံးဧါနီၤ. နလဲၤအမဲရကၤန့ၣ်သ့ ဘၣ်မနုၤဃိလဲၣ် ခီဖျိလၢပှၤတဲအဃိန့ၣ် တမ့ၢ်လၢအမဲရကၤလီၤပှီၢ်လံဘၣ်နီၤ. ဘၣ်မနုၤဃိလဲၣ် ကီၢ်ပယီၤတဝဲန့ၣ် ဟးဂူာ်ဟးဂီၤနာ်က့သ့ၣ်န့ၣ် ထံဖိကီၢ်ဖိတအိၣ်ဒီးတၢ်ခွဲးတၢ်ယာ်ဒီးကတဲဝဲဒၣ်ဘၣ်မ့ၢ်ဧါ. အမဲရကၤန့ၣ် democracy ထံကီၢ် စံးတၢ်န့ၣ် ထံဖိကီၢ်ဖိအိၣ်ဒီးတၢ်ခွဲးတၢ်ယာ်လၢ ကတဲဝဲဒၣ်ပဒိၣ်မၤတၢ်ဒ်လဲၣ်ဂ့ၤ တဒ်လဲၣ်ဂ့ၤ စံးတၢ်န့ၣ်နီၤ ကဲအမဲရကၤပူၤ တၢ်လၢအတဘၣ်ဘျီးဘၣ်ဆါအိၣ်ဒီဒူၣ် တၢ်လၢဟီၣ်ခိၣ်ဝဲအံၤန့ၣ် တမ့ၢ်ဝဲဒၣ်မူခိၣ်ဘီမုၢ်ဘၣ်. နကလဲၤဃုထံကီၢ်လၢ တၢ်ကိၢ်တၢ်ဂီၤတအိၣ်နီတမံၤဘၣ်န့ၣ် နဃုတဘၣ်ဘၣ် မ့ၢ်ဧါ. အဃိသတးန့ၣ်နီၤ ခီဖျိလၢပတဲတၢ်မၤသးဒ်ဒံးဘၣ်န့ၣ် လဲၤအမဲရကၤသ့ဧါသ့ဧါန့ၣ်နီၤ that's no question. ပှၤမ့ၢ်ပျဲဟဲနၤန့ၣ် နဟဲသ့ အိၣ်လၢပှၤကပျဲဟဲနၤတခီနီၤ. ကဲနီၤ လဲၤဘူၣ်ဧါတဘူၣ်ဧါဒ်န့ၣ်နီၤ ပဟဲတုၤလံပအိၣ်လံနီၤ ပတဘၣ်နီတမံၤဘၣ် ပတသံတဟါမၢ်ဘၣ်နီၤ. We have to understand သုကဘၣ်နၢ်ပၢၢ်ဒၣ် တၢ်လၢတၢ်ကစီၣ်န့ၣ်နီၤ သုကဘၣ်ဟံးန့ၢ်ဒီးသုကဘၣ်ပဲာ်ထံနီၤဖးဝဲဒၣ် ခီဖျိလၢပှၤတဲဒ်အဃိ တမ့ၢ်လၢထံကီၢ်တဘ့ၣ်န့ၣ် လီၤပှီၢ်ခဲလၢာ်ဘၣ်နီၤ. စံးတၢ်န့ၣ် ထံကီၢ်ဝဲန့ၣ်နီၤ တၢ်လၢအမၤသးသ့ၣ်တဖၣ်အိၣ် တၢ်လၢအဂ့ၤသ့ၣ်အိၣ် ဒ်သိးယတဲသကိးလၢသကိးလၢကီၢ်ပယီၤနီၤ တဲဒၣ်လၢ လၢညါန့ၣ် တၢ်တဲကိးလၢအဝဲန့ၣ် အမဲရကၤခွါတဂၤနီၤ တဲဒၣ် တၢ်လီၢ်တၢ်ကျဲဘၣ်အၢညါတဲ ဟဲအိၣ်လၢအမဲရကၤဒ်တမုာ်ဘၣ်. ယတဲမ့ၢ်ဝဲ အမဲရကၤတၢ်လီၢ်တၢ်ကျဲတနီၤဘၣ်အၢသံဝဲနီၤ. နဘၣ်ဆၣ်ဒီးနမ့ၢ်အိၣ်လၢတၢ်လီၢ်လၢအပှ့ၤဒိၣ်ထီၣ်အကဆှဲကဆှီဒီး အကဆှဲကဆှီဝဲ ဒ်န့ၣ်အသိးလီၤ. နမ့ၢ်လဲၤအိၣ်ဘၣ်ဖုးတၢ်လီၢ်တၢ်ကျဲလၢအဝဲန့ၣ် အဖှီၣ်ဒီးအဝဲန့ၣ် အါတက့ၢ်ပှၤတပိာ်ကျိပိာ်ကျဲဘၣ်ဒီး တၢ်မၤသံမၤဂီၤသ့ၣ်မတၤသ့ၣ်အိၣ်လီၤ. ဘၣ်ဆၣ်ဒီးနလဲၤစ့ၢ်ကီးလၢကလီၤဝါအိၣ်အလီၢ်လၢဟံၣ်တဖျၢၣ်န့ၣ် တကကွဲၢ်ခံကကွဲၢ်သ့ၣ်န့ၣ်ဧါ သးဘှ့ၣ်ယုၢ်ကလာ်လီၤ. အဃိသတးန့ၣ် တၢ်လၢအမဲရကၤန့ၣ် ဒိးသန့ၤသးလၢနအဲၣ်ဒိးကျဲးစၢးတၢ်ဆံးအါလဲၣ်, ဒီးနအဲၣ်ဒိးလၢနတၢ်အိၣ်မူအပတီၢ်လဲၤထီၣ်ဆံးအါလဲၣ်. ဘၣ်မနုၤဃိလဲၣ်, န choose ဝဲဒၣ်သ့လီၤ. နကအီၣ်ပဒိၣ်တၢ်မၤစၢၤ နကအိၣ်ဝဲဒၣ်လၢ apartment တဖျၢၣ်နွံပီၢ်ဃိးပီၢ်လၢအဝဲန့ၣ် ပှၤဟးတီၢ်ဟးဂီၤပှၤကါဧါ, နကစၢ်ကမၤဒၣ် နကငါ apartment တဖျၢၣ်လၢတမၢခံမၢကန့ၣ်လၢ နအိၣ်လၢပှၤဟဲ ပှၤတဟဲမၤဘၣ်ဒိဘၣ်ထံးနၤနီတမံၤဧါ. That's your choice နီၤ. Why not Myanmar နီၤ? I don't know နီၤ. အကဲဝဲဒၣ် Ukraine အီၤဒ်န့ၣ် အကဲဒၣ်ထံကီၢ်လၢ အအိၣ်ဝဲဒၣ်လၢအဝဲန့ၣ် ကီၢ်ယူရပၤလၢ အမဲရကၤတအဲၣ်ဒိးဝဲဒၣ်လၢ Russia အစိကမီၤဒိၣ်ထီၣ်ဘၣ်မ့ၢ်နီၤ. အဃိသတးန့ၣ် power struggle ဖဲန့ၣ်စဲးနီၤ. Joe Biden မၤတၢ်န့ၣ် အါတလၢပဘၣ်မၤတၢ်မး ပအိၣ်ဘှံးတချုးဘၣ် တၢ်န့ၣ် တဘၣ်လိာ်ဘၣ်နီၤ. တၢ်ဃိသတးန့ၣ်မ့ၢ် အဃိသတးန့ၣ်နီၤ ပမ့ၢ်တဲပျၢ်တၢ်ကစီၣ်န့ၣ်နီၤ ပှၤတနီၤနီၤန့ၣ် အအဲၣ်ဒိးဟဲတဲအါတၢ်ဒီးပှၤနီၤ. တၢ်လၢပတဲပျၢ်တၢ်ကစီၣ်န့ၣ် ပှၤဒိကနၣ်တၢ်ဖိဟံၣ်န့ၣ်ဒီး ပဲာ်ထံနီၤဖးဝဲမ့ၢ်ဧါနီၤ. Okay နီၤ ဒ်သိးကသ့ၣ်ညါဒၣ် ပဒိၣ်တဂၤအံၤန့ၣ် အကြၢးဟ့ၣ်တၢ်ဖး တကြၢးဟ့ၣ်တၢ်ဖးနီၤ. ပတဲတၢ်ကစီၣ်န့ၣ် တမ့ၢ်ဒၣ်လၢပအ့ၣ်လိာ်သးလၢပှၤဒိကနၣ်တၢ်ဖိဘၣ်နီၤ. ဘၣ်ဆၣ်ဒီးပှၤအိၣ်တနီၤနီၤနီၤ ယတယၢၤထီၣ်အမံၤဘၣ်ဆၣ်ဒီး သုသ့ၣ်ညါလီၤပှၤသ့ၣ်တဖၣ်န့ၣ်နီၤ. ခိၣ်နူာ်အါဒ်န့ၣ် တဒီခိၣ်နူာ်လီၤနီၤ. တဲအါတၢ်တပၤဒ်သ့မးပှၤတဖၣ်န့ၣ် ယတမၤဃုာ်လၢၤဘၣ်ယံာ်လံနီၤ. Car gas price 6.99 နအိၣ်လၢဖဲလဲၣ်န့ၣ် gas အပှ့ၤဒိၣ်ရၤလဲၣ်နီၤ. ဖဲဖဲအံၤန့ၣ် ပတၢ်န့ၣ် ဘၣ်ယၤဝဲန့ၣ် သၢဘူၣ်ထီၣ်လၢ တဂါလၣ်န့ၣ် ဘူၣ်ထီၣ်လၢအဝဲန့ၣ် 4 dollar နီၤ. စဲးတနီၤန့ၣ် 3 dollar ဒီး 75 တနီၤန့ၣ် 3 dollar ဒီး 95 တနီၤန့ၣ် 3 dollar 65 နီၤ. ယထံၣ်ဝဲဒၣ်မ့ၢ်လၢ Minnesota ဖဲမ့ၢ်နီၤ. Problem everywhere and one cannot die twice. That's true နီၤ. ပတသံခံဘျီဘၣ်မ့ၢ်ဧါနီၤ. အဃိသတးန့ၣ်နီၤ ပမ့ၢ်ဘၣ်သံဒီး ဟဲသံလၢအမဲရကၤယါ သံလၢအမဲရကၤန့ၣ် အပှ့ၤဒိၣ်တစဲးမ့ၢ်ဧါ. ပသံလၢအမဲရကၤန့ၣ် ပကဘၣ်ဟ့ၣ်တၢ်သိအခိၣ်အပှ့ၤမ့ၢ်ဧါ. အဃိသတးန့ၣ် Things happen and it also came back to normal like it used to be. You guys can come. Myanmar are more afraid to live in. True နီၤ. အဃိန့ၣ် တၢ်မၤသးအိၣ်ဝဲဒၣ်အါမံၤဘၣ်ဆၣ်ဒီး ကျဲမ့ၢ်အိးထီၣ်န့ၣ် ဟဲစ့ၢ်ကီးနီၤ. ပယီၤသ့ၣ်မးန့ၣ် ဘၣ်သးဟဲမးန့ၣ် ဟဲပယီၤသ့ၣ်ဃုကျဲဟဲသ့မးနီၤ. ပှၤကညီဖိသ့ၣ်တဖၣ်န့ၣ် ပှၤအိးထီၣ်န့ၢ်အကျဲမးန့ၣ် ဟဲတဘူၣ်ဘၣ်နီၤ. တနီၤနီၤန့ၣ်နီၤ အဝဲန့ၣ် သရၣ်မုၣ်လါစိမၤဝဲဒၣ်အဝဲန့ၣ် EB3 ဧါနီၤ program ခါန့ၣ် ပယီၤသ့ၣ်တဖၣ်န့ၣ် ဘၣ်သးဟဲလဲၤလူၤလီၤ. ပှၤကညီဖိအန့ၣ် တီထီၣ်ဝံၤ ဘၣ်လဲၤတလဲၤလဲၤတမုာ်ဘၣ်နီၤ. ဘၣ်လီၤခီန့ၣ်ဆိ တၢ်အံၤနီၤ အဝဲန့ၣ် ပကတဲတၢ်လဲၣ် သးအ့န့ထီၣ်မ့ၢ်နီၤ. ဘၣ်မနုၤဃိလဲၣ် ပကလုာ်ဘၣ်မနုၤဃိလၢ အပျီပီတမျိုးက့နီၤ. တၢ်ခွဲးတၢ်ယာ်န့ၣ်မ့ၢ်နီၤ ဂုာ်ခိၣ်ဂုာ်ခံအါတလၢနီၤ ပပှၤကလုာ်န့ၣ်နီၤ. နအိၣ်လၢ California, that's a Democrat state နီၤ. California န့ၣ် Democrat state နီၤ. We see next president probably something change နီၤ. Walmart carry the cheapest gas price. Really? မ့ၢ်ဧါ. လၢယလဲၤ Walmart ဆဲး ယတထံၣ်မ့ၢ် gas station န့ၣ် Walmart န့ၣ် အ gas station အိၣ် အကဲဝဲဒၣ်လၢမတၤဒ်လဲၣ် Costco ဧါ မတၤန့ၣ်. They always say next time. I know နီၤ ပှၤကညီဖိန့ၣ် လၢလီၢ်ခံမးဧၢ လၢလီၢ်ခံမးဧၢ ပှၤတဲန့ၣ်နီၤ. လၢန့ၣ်အီၤဒ်န့ၣ် တၢ်န့ၣ် ပှၤတဲဝဲဒၣ်လၢ ပယီၤအီၣ်လၢလံ ပှၤကညီဖိဒ်လၢလီၢ်ခံမး လၢလီၢ်ခံမးလဲၤလူနီၤ. အိ လၢ Indianapolis ဧါ. Okay, okay. Alright နီၤ ဒီပုၢ်ဝဲၢ်တၢ်ဘျုးဒိၣ်နီၢ်မးနီၤ လၢသုဒိကနၣ်တၢ်တၢ်ကစီၣ် ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုလၢဒိကနၣ်တၢ်ကစီၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်လၢတၢ်ကစီၣ်န့ၣ် တမ့ၢ်ဒၣ်ပဒိကနၣ်ဒီး ပကဘၣ်တဲအါလိာ်သးလၢပှၤတဲတၢ်ကစီၣ်အမ့ၢ်ဧါတမ့ၢ်ဧါနီၤ. သုဒိကနၣ်ဒီး သုမ့ၢ်ဆိကမိၣ်လၢအမ့ၢ်ဧါတမ့ၢ်ဧါန့ၣ်နီၤ သုကစၢ်လူၤဃုသ့ၣ်ညါဒီးတၢ်လၢအဂ့ၤန့ၣ် သုဟံးန့ၢ် ဘၣ်မနုၤဃိလဲၣ် နအိၣ်လၢထံကီၢ်ဝဲအံၤ နမ့ၢ်ဒိးနုာ်ဒိးနၤအီၤဒ်န့ၣ်နီၤ တၢ်မ့ၢ်ကဲထီၣ်တမံၤမံၤန့ၣ် နမၤတၢ်ဆၢတဲာ်လၢအဘၣ်သ့နီၤ. အဃိသတးန့ၣ် ပှၤလၢအ smart သ့ၣ်တဖၣ် ပှၤလၢအဆၢတဲာ်တၢ်ဘၣ်သ့ၣ်တဖၣ်န့ၣ် တၢ်လၢပှၤတဲလၢပှၤခိၣ်နူာ်စံၣ်န့ၣ်ဧါ, တၢ်လၢပှၤခိၣ်နူာ်စံၣ်န့ၣ် ကဲဒၣ်ပှၤလၢအသ့ၣ်ညါနၢ်ပၢၢ်တၢ်အါ, နမ့ၢ်သ့ၣ်ညါနၢ်ပၢၢ်တၢ်အါန့ၣ် နခိၣ်နူာ်စံၣ်လီၤ. နခိၣ်နူာ်ဖျၢၣ်ဂ့ၤထဲလဲၣ်ထဲလဲၣ်နီၤ, နမ့ၢ်တသ့ၣ်ညါနၢ်ပၢၢ်တၢ်တဒိးနုာ်ဒိးနၤဘၣ်န့ၣ် နခိၣ်နူာ်ဝဲန့ၣ် စံၣ်တသ့နီတဘျီဘၣ်နီၤ. အဃိသတးန့ၣ်နီၤ နမ့ၢ်အဲၣ်ဒိးလၢနခိၣ်နူာ်စံၣ်န့ၣ် နဟဲအိၣ်လၢထံကီၢ်ဝဲအံၤန့ၣ်နီၤ နဘၣ်ဒိကနၣ်စ့ၢ်ကီးတၢ်ကစီၣ် ဒိးနုာ်ဒိးနၤစ့ၢ်ကီးနီၤ တၢ်မၤသးဝးဝးသ့ၣ်တဖၣ်နီၤ ဒ်သိးပသုတအိၣ်တ့ၢ်လၢပှၤလီၢ်ခံတဂ့ၤနီၤ. ကဲနီၤ တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် သုကဟ့ၣ်ယၤ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ The Karen Post YouTube channel ဖီလာ် follow စ့ၢ်ကီးဝဲဒၣ် Facebook page န့ၣ်တက့ၢ်နီၤ. ယကကွၢ်ဝဲဒၣ်ဝဲန့ၣ် Korea လီၤနီၤ ယကွၢ် Korea စလါသွဲတကးဒီနံၤ ယကွၢ်မုာ်ညါအဃိန့ၣ် See you guys tomorrow, okay? ထံၣ်လိာ်သးလၢခဲမုၢ်ဆ့ၣ်နီၤ. နၤတဂၤအံၤဒ်လဲၣ်နီၤ. ထံခုၣ်ၡံ I love to listen to politics news, hope you talk about more. Oh, I like politics too နီၤ. ဒီနံၤဒီနံၤန့ၣ် ယ Facebook န့ၣ် အကနၣ်တခါဝံၤတခါမ့ၢ် ပဒိၣ်လၢ Congress မၤမနုၤလဲၣ်နီၤ ပဒိၣ်ဖဲလဲၣ်ဂၤ အဝဲန့ၣ် အဂ့ၢ်အကျိၤဒ်လဲၣ်သ့ၣ် အဒိကနၣ်လဲၣ်လုၢ်လီၤယၤန့ၣ်. Hello, hello. Okay နီၤ တၢ်ဘျုးကိးဂၤဒဲးလီၤနီၤ နၤလၢအဂ့ၤ ထံၣ်လိာ်သးခဲမုၢ်ဆ့ၣ်နီၤ. ဘၣ်ကွၢ် Korea တၢ်ဂီၤမူဒံးအဃိသတးန့ၣ်.